ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်လါယူၤ 23 သီ, 2023, ဒီးပကမၤလိသကိးလံာ်ဝံယဃ့းစက့လး အဆၢဒိၣ် 23 အဆၢဖိ 1 ပလၢ 49 လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နအိၣ်ဒီးပှၤတၢ်ဘျုးလီၤ. ကတီၢ်နၣ်ရံၣ်အံၤ ပကတဲာ်ကတီၤပသး ဒ်ပမၤညီနုၢ်အသိးလီၤ. ပကမၤလိလံာ်စီဆှံတနံၤတဆၢဒိၣ်ဒီး ကစၢ်ကွၢ်လီၤပှၤ, ဆိၣ်ဂ့ၤက့ၤပှၤ, ဒုးအါထီၣ်ပှၤလၢတၢ်စူၢ်တၢ်နာ်တၢ်သ့ၣ်ညါ, ဒီးပကအိၣ်မူမၤလၤမၤကပီၤကစၢ်ကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်ဝံယဃ့းစက့လး အဆၢဒိၣ် 23 အဆၢဖိ 1 ပလၢ 49, တၢ်ဂ့ၢ်မိၢ်ပှၢ်လၢခ့ခါကျိာ်န့ၣ်န့ၣ်, ခ့ခါကျိာ်လံာ်စီဆှံဟ့ၣ်ဝဲတၢ်ဂ့ၢ်မိၢ်ပှၢ်သၢမံၤလီၤ. တၢတမံၤန့ၣ်န့ၣ် ဒီပုၢ်ဝဲၢ်မုၣ်တဖၣ် လၢအိၣ်ဒီးတၢ်ဒဲးဘး, အဝဲန့ၣ်မ့ၢ်ဝဲဒၣ် ၡၤမရံတခီဒီး အခီပညီန့ၣ် ယူဒၤအဒီပုၢ်ဝဲၢ်မုၣ် ခံဂၤလၢအိၣ်ဒီးတၢ်ဒဲးဘးအံၤန့ၣ်လီၤ. ခံခါတခါန့ၣ် ကစၢ်ယွၤအတၢ်စံၣ်ညီၣ်ဒီပုၢ်ဝဲၢ်မုၣ်အဆံးတဂၤ, ဒီးအဆံးတဂၤန့ၣ်မ့ၢ်ဒၣ်ယူဒၤလီၤ. အဝဲကစၢ်ယွၤစံၣ်ညီၣ် အဆၢဖိ 22 ပလၢ 35, ဒီးတၢ်နီၤဖးသၢခါတခါန့ၣ် ကစၢ်ယွၤအတၢ်စံၣ်ညီၣ်ဒီပုၢ်ဝဲၢ်မုၣ်ခံဂၤလၢာ်အံၤန့ၣ်လီၤ. အဆၢဖိ 36 ပတုၤလၢ 49 န့ၣ်လီၤ. Harper's Study Bible အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် The Harlotry of Aholah အဝဲန့ၣ် Samaria and Aholibah အဝဲန့ၣ် Jerusalem အဝဲန့ၣ် အဝဲန့ၣ်မ့ၢ် အဝဲသ့ၣ်တဖၣ်န့ၣ် အတၢ်မၤကမၣ်မုၣ်ကမၣ်ခွါ Aholah ဒီး Aholibah သ့ၣ်တဖၣ်န့ၣ် အတၢ်မၤကမၣ်မုၣ်ကမၣ်ခွါလီၤ. ဒီးတၢတခါန့ၣ် နီၤဖးလီၤ Introduction verses 1 to 4 န့ၣ်, ခံခါတခါန့ၣ် Sin of Aholah အဝဲန့ၣ်န့ၣ် အဆၢဖိ 5 ပလၢ 10, သၢခါတခါ Sin of Aholibah အဝဲန့ၣ် အဆၢဖိ 11 ပလၢ 21, ဒီးလွံၢ်ခါတခါန့ၣ် The Punishments of Aholibah ဒီးအဝဲ 22 ပလၢ 35, ဒီးယဲၢ်ခါတခါန့ၣ် Judgment of the Lord on Aholah and Aholibah သ့ၣ်တဖၣ် အဆၢဖိ 36 ပလၢ 49, တၢ်စံၣ်ညီၣ်လၢဒီပုၢ်ဝဲၢ်မုၣ်ခံဂၤလိၤလိၤအဂီၢ်အံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ်န့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ် ဒီပုၢ်ဝဲၢ်မုၣ် မၤမုၣ်မၤခွါ, မၤမုၣ်မၤခွါ, မၤကမၣ်မုၣ်ကမၣ်ခွါ, ဒီပုၢ်ဝဲၢ်မုၣ် မၤမုၣ်မၤခွါ, ယွၤစံၣ်ညီၣ် လုၢ်ဂၤထီဒါ, ကစၢ်ယွၤစံၣ်ညီၣ်အဝဲဒၣ်သ့ၣ်တဖၣ်ဒီး ပှၤကလုာ်ဂၤသ့ၣ်တဖၣ်န့ၣ် ထီဒါ, ပှၤကလုာ်ဝးတရံးသ့ၣ်တဖၣ်န့ၣ် ထီဒါအဝဲဒၣ်သ့ၣ်တဖၣ်အံၤန့ၣ်လီၤ. ဒီးတၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 8 ဒီးအဆၢဖိ 49 လီၤ. အဆၢဒိၣ် 23 အဆၢဖိ 8 န့ၣ်, ဒီးတလဲၤသဒၣ်ဘၣ်တၢ်မၤကမၣ်မုၣ်ကမၣ်ခွါဘၣ်ဃးဒီးအဲၤကူပတူးဘၣ်. အဂ့ၢ်ဒ်အံၤ, အဝဲသ့ၣ်မံဃုာ်ဒီးအီၤလၢအမုၣ်ကနီၤထီၣ်အဖၢမုၢ်, ဒီးဟံးအမုၢ်လိၤဘိအနုၢ်ခိၣ်မိၢ်, ဒီးလူလီၤအတၢ်မၤကမၣ်မုၣ်ကမၣ်ခွါလၢအလိၤလီၤ. ခီပညီန့ၣ်န့ၣ် လၢအမုၣ်ကနီၤ လၢအဲၤကူပတူး ကစၢ်ယွၤကဟုကယာ်အီၤဒ်န့ၣ် အဝဲန့ၣ် မၤကမၣ်မုၣ်ကမၣ်ခွါဒီးအဲၤကူပတူးအံၤန့ၣ်လီၤ. ဒီးတၢ်ကလုၢ်ထူခံခါတခါန့ၣ် မ့ၢ်ဖဲအဆၢဖိ 49 လီၤ. အဆၢဖိ 49 န့ၣ်, ယကဟ့ၣ်ကၣ်သုသးကလုာ်ကလိၤလၢသုလိၤ, ဒီးသုကတူၢ်တၢ်ဂီၤတၢ်ဖီၣ်တဖၣ်အတၢ်ဒဲးဘး, ဒီးသုကသ့ၣ်ညါလၢ ယမ့ၢ်ကစၢ်ယွၤလီၤ. အဃိသတးန့ၣ်ဒီး ကစၢ်ယွၤန့ၣ် ကစံၣ်ညီၣ်က့ၤအဝဲသ့ၣ်တဖၣ်လၢအတၢ်မၤကမၣ်မုၣ်ကမၣ်ခွါလၢအလိၤဒၣ်ဝဲ, ဒီးကတူၢ်ဘၣ်က့ၤအတၢ်ဒဲးဘး, ဒီးကသ့ၣ်ညါဝဲဒၣ်လၢ ကစၢ်ယွၤန့ၣ်န့ၣ် မ့ၢ်ကစၢ်ယွၤ လၢအခီပညီန့ၣ် အဆှၢပူၤဖျဲးအဝဲဒၣ်သ့ၣ်တဖၣ် လၢမုၢ်လူၤဘိအကတီၢ်ဒ်အံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် တၢ်လၢပမၤကမၣ်မုၣ်ကမၣ်ခွါန့ၣ် လၢတၢ်ဖံးတၢ်ညၣ်အတၢ်မၤကမၣ်မုၣ်ကမၣ်ခွါအိၣ်န့ၣ်လီၤ. ဘၣ်ဆၣ်က့န့ၣ် လံာ်စီဆှံတတီၤအံၤန့ၣ် တပာ်ဖျါထီၣ် ဒ်အမ့ၢ်တၢ်ဖံးတၢ်ညၣ်အတၢ်မၤကမၣ်မုၣ်ကမၣ်ခွါဘၣ်. မ့ၢ်တၢ်မၤကမၣ်မုၣ်ကမၣ်ခွါလၢတၢ်တတီဒီးကစၢ်ယွၤ, တၢ်လဲၤသဒၣ်ကစၢ်ယွၤ, တၢ်တပာ်ဒိၣ်ကစၢ်ယွၤအံၤန့ၣ်လီၤ. တၢ်ဘူၣ်တၢ်ဘါအတၢ်မၤကမၣ်မုၣ်ကမၣ်ခွါ လၢပကဘၣ်ဘါထီၣ်ယွၤအလီၢ်န့ၣ်န့ၣ် ဘါထီၣ်တၢ်ဂီၤတၢ်ဖီၣ်လီၤ. ထံဂ့ၢ်ကီၢ်ဂ့ၢ်အတၢ်ကမၤကမၣ် တၢ်ကသန့ၤပသးလၢကစၢ်ယွၤအဂီၢ်န့ၣ် တၢ်သန့ၤပသးလၢထံဂၤကီၢ်ဂၤသ့ၣ်တဖၣ် အဝဲအံၤန့ၣ်အိၣ်လီၤ. အဃိသတးန့ၣ်န့ၣ်ဒီး ပသုတမၤကမၣ်မုၣ်ကမၣ်ခွါ ဒီးအခီပညီန့ၣ် တၢ်ဂ့ၢ်အဂုၤအဂၤတဂ့ၤ, အခီပညီ ပကတီဒီးကစၢ်ယွၤ လၢပတၢ်အိၣ်မူပူၤ လၢပတၢ်သကဲးပဝး ပတၢ်ဖံးတၢ်မၤ ပတၢ်အိၣ်တၢ်ဆိး ပတၢ်ပာ်သူၣ်ပာ်သး ပတၢ်ဘူၣ်တၢ်ဘါ ပထံဂ့ၢ်ကီၢ်ဂ့ၢ်နီၤ ဒီးခဲလၢာ်ခဲဆ့အပူၤန့ၣ် အိၣ်ဒၣ်ပကတီဒီးကစၢ်ယွၤနီၢ်နီၢ်အဂီၢ်အံၤန့ၣ်လီၤ. အဝဲတၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် ဟိလါဟိလံ ဒီပုၢ်ဝဲၢ်မုၣ် အဂီၢ်န့ၣ်န့ၣ် နီၢ်အဟိလါ ဒီးနီၢ်အဟိလံဘၣ်, နီၢ်အဟိလံဘၣ်, ဒီးပမၤထါန့ၣ် ပတဲဒၣ်လၢ ဟိလါ ဟိလံ ဟိလံဘၣ်န့ၣ်နီၤ, ဒီပုၢ်ဝဲၢ်မုၣ် ဟိလါ မုၣ်ခွါတူၣ်အါၡူၣ်, တၢ်လၢဟိလါအဂီၢ်န့ၣ်န့ၣ် အဝဲန့ၣ် အဒိၣ်တဂၤန့ၣ်နီၤ, အဝဲန့ၣ်န့ၣ် မုၣ်ခွါ မၤကမၣ်မုၣ်ကမၣ်ခွါဒီးကီၢ်အဲၤကူပတူးဒီး အါၡူၣ်သ့ၣ်တဖၣ်အံၤန့ၣ်လီၤ. ကီၢ်အါၡူၣ်သ့ၣ်တဖၣ်အံၤန့ၣ်လီၤ. အဝဲမ့ၢ်ဖဲအဆၢဖိ 1 ပတုၤလၢ 10 န့ၣ်လီၤ. ယွၤအကလုၢ်ဘၣ်ယၤဒီးစံးဝဲဒၣ် ပှၤကညီဖိခွါဧၢ, ပှၤပိာ်မုၣ်ခံဂၤအမိၢ်တဂၤဃီ အဖိမုၣ်အိၣ်ဝဲလီၤ. ဒီးမၤကမၣ်မုၣ်ကမၣ်ခွါလၢအဲၤကူပတူးအပူၤ, မၤကမၣ်မုၣ်ကမၣ်ခွါလၢအမုၣ်ကနီၤထီၣ်အဖၢမုၢ်လီၤ. အခီပညီန့ၣ် အဲၤကူပတူးကစၢ်ယွၤဒုးဒိၣ်ထီၣ်ဒ်မုၢ်လိၤဘိတဂၤအသိး ကအိၣ်ဒီးတၢ်ဃံတၢ်လၤဒီး အဝဲသ့ၣ်တဖၣ်န့ၣ် မၤကမၣ်မုၣ်ကမၣ်ခွါဒီးအဲၤကူပတူး, မၤကမၣ်မုၣ်ကမၣ်ခွါလၢအမုၣ်ကနီၤထီၣ်အဖၢမုၢ်လီၤ. ဟ့ၣ်ပှၤ ဟံၣ်အနုၢ်ဖဲန့ၣ်, ဒီးဖဲန့ၣ် ဟ့ၣ်ပှၤဟံၣ်အမုၢ်လိၤဘိထီၣ်အနုၢ်ခိၣ်မိၢ်လီၤ. အမံၤမ့ၢ် နီၢ်အဟိလါအဝဲၢ်တဂၤ, အဝဲအံၤန့ၣ်မ့ၢ်ဝဲဒၣ်ၡၤမရံလီၤ. ဒီးနီၢ်အဟိလံဘၤအပုၢ်တဂၤလီၤ. ဒီးကဲထီၣ်ယတၢ်, ဒီးဆံးစၢ်န့ၢ်ဖိခွါတဖၣ်ဒီးဖိမုၣ်တဖၣ်လီၤ. တၢ်လၢအမံၤန့ၣ် နီၢ်အဟိလါမ့ၢ်ၡၤမရံ, နီၢ်အဟိလံဘၤမ့ၢ်ယရူၤၡလ့ၣ်လီၤ. အဝဲအံၤန့ၣ် the tent of the Lord လီၤ. အဝဲအံၤန့ၣ် ကစၢ်ယွၤအဒဲ, ဘၣ်ဆၣ်န့ၣ် အဝဲသ့ၣ်တကဲထီၣ်ဝဲဒၣ် ကစၢ်ယွၤအဒဲဘၣ်အံၤန့ၣ်လီၤ. အဆၢဖိ 5 န့ၣ် ဒီးဖဲမ့ၢ်ယတၢ်ဒီး နီၢ်အဟိလါ မၤကမၣ်မုၣ်ကမၣ်ခွါလီၤ. ဒီးအဲၣ်လၢအသးကလုာ်ကလိၤ ပှၤလၢအအဲၣ်အီၤ, ပှၤလၢအဃၢၤ, ပှၤအါၡူၣ် ကူသိးဒီးတၢ်လါ, အခီပညီန့ၣ် အဝဲန့ၣ် ပကွၢ်ထံဂၤကီၢ်ဂၤ, ဒီးအခီပညီန့ၣ် ပအဲၣ်ဒိး ဒ်သိးဒီးအီၤ ပအဲၣ်ဒိးကဲထီၣ်ဒ်သိးဒီးအီၤလၢညါခီန့ၣ်န့ၣ် အဝဲသ့ၣ်ဃ့ဝဲဒၣ်စီၤပၤ, ဒီးတဲဒၣ်လၢ ပှၤကလုာ်ဂၤဆၢန့ၣ် အိၣ်ဒီးအစီၤလိၤစီၤပၤ, အိၣ်ဒီးအသုးမုၢ်သံၣ်ဘိ, အိၣ်ဒီးအပဒိၣ်ပပှၢ်, အိၣ်ဒီးအတၢ်ပၢတၢ်ပြး ကစၢ်ယွၤပၢအဝဲသ့ၣ်တဖၣ်န့ၣ် တအဲၣ်ဒိးဝဲဘၣ်. ဒ်န့ၣ်အသိးဒီးအခဲအံၤန့ၣ်န့ၣ် အဝဲအံၤန့ၣ် အါၡူၣ်ဖိ ကူသိးဒီးတၢ်လါ ပဒိၣ်ဖးဒိၣ်တဖၣ် ဒီးပဒိၣ်တဖၣ် ဒီးပှၤဖိသၣ်ခွါ လၢပှၤဘၣ်အသးခဲလၢာ် ဒီးပှၤဒိးကသ့ၣ်ဖိလၢအဒိးကသ့ၣ်လီၤ. အဃိအိၣ်ဒီးအသုးမုၢ်သံၣ်ဘိ အိၣ်ဒီးအကသ့ၣ်အကလံၤကၤ အိၣ်ဒီးအခီပညီန့ၣ် အသုးခိၣ်သုးနၢ် ပဒိၣ်ပပှၢ်သ့ၣ်တဖၣ်ကွၢ်ဝဲ ဒီးအဝဲန့ၣ်န့ၣ် မ့ၢ်တၢ်ဘၣ်သူၣ်ဘၣ်သးလၢအဝဲသ့ၣ်တဖၣ်အဂီၢ်ဒီး အဲၣ်ဒိးမၤကမၣ်မုၣ်ကမၣ်ခွါ ဒီးအခီပညီတအဲၣ်ဒိးအိၣ်ဝဲဒၣ်လၢကစၢ်ယွၤအတၢ်ပၢတၢ်ဆှၢအဖီလာ်ဘၣ်လီၤ. အဆၢဖိ 7 န့ၣ် ဒီးမၤကမၣ်မုၣ်ကမၣ်ခွါဒီး ဒီးကယဲၢ်အါၡူၣ်အပှၤဃုထၢဖိခဲလၢာ် ဒီးကယဲၢ်ပှၤလၢအအဲၣ်အီၤလၢအသးကလုာ်ကလိၤ မၤဘၣ်အၢအသးလၢအတၢ်ဂီၤတၢ်ဖီၣ်ခဲလၢာ်လီၤ. အခီပညီန့ၣ်န့ၣ် တၢ်ပၢတၢ်ပြး တၢ်ဘူၣ်တၢ်ဘါစ့ၢ်ကီးန့ၣ်ဒီး အဲၣ်ဒိးပာ်တ့ၢ်ကစၢ်ယွၤဒီး အဲၣ်ဒိးလဲၤဒၣ်ဆူတၢ်ဂီၤတၢ်ဖီၣ်လီၤ. ဒီးတလဲၤသဒၣ်ဘၣ်အတၢ်မၤမုၣ်မၤခွါဘၣ်ဃးဒီးအဲၤကူပတူးဘၣ်. အဂ့ၢ်ဒ်အံၤ, အဝဲသ့ၣ်မံဃုာ်ဒီးအီၤလၢအမုၣ်ကနီၤထီၣ်အဖၢမုၢ်, ဒီးဟံးအမုၢ်လိၤဘိအနုၢ်ခိၣ်မိၢ်, ဒီးလူလီၤတၢ်မၤကမၣ်မုၣ်ကမၣ်ခွါလၢအလိၤလီၤ. အဃိသတးန့ၣ်န့ၣ်ဒီးဒိၣ်ထီၣ် ဒီးကွၢ်ပှၤဂၤဒီး အဲၣ်ဒိးပိာ်ထွဲပှၤအခံလီၤ. လၢဒိၣ်ထီၣ်သီသီ အဲၤကူပတူးစ့ၢ်ကီးန့ၣ်ဒီး အဝဲမၤကမၣ်မုၣ်ကမၣ်ခွါဒီး အဲၤကူပတူးစ့ၢ်ကီးအံၤန့ၣ်လီၤ. အဆၢဖိ 9 န့ၣ် မၤသးဒ်န့ၣ်ဒီး ယဟ့ၣ်လီၤကွံာ်အီၤလၢ ပှၤလၢအအဲၣ်အီၤအစုပူၤ, လၢပှၤအၡူးဖိလၢအအဲၣ်အီၤလၢအသးကလုာ်ကလိၤအစုပူၤလီၤ. အဝဲသ့ၣ်တဖၣ်န့ၣ် လီၣ်ဖျါထီၣ်အတၢ်အိၣ်ဘ့ၣ်ဆ့လီၤ. ဒီးဟံးန့ၢ်အဖိခွါအဖိမုၣ်တဖၣ်ဒီးမၤသံအီၤလၢနး, ဒီးအမံၤဟူထီၣ်ဝဲလၢပိာ်မုၣ်အကျါလီၤ. အဂ့ၢ်ဒ်အံၤ, မၤအီၤလၢတၢ်စံၣ်ညီၣ်လီၤ. အဃိသတးန့ၣ်ဒီး အဝဲအံၤန့ၣ်ဒီး ပှၤအၡူးဖိသ့ၣ်တဖၣ်န့ၣ် မၤနၢၤအီၤအံၤန့ၣ်လီၤ. အဝဲတၢ်မၤလိတၢတမံၤလီၤ. တၢ်မၤလိခံမံၤတမံၤအံၤန့ၣ် ဟိလံ မၤဝဲနးန့ၣ်လီၤ. အဝဲအပုၢ်ပိာ်မုၣ် အဝဲယရူၤၡလ့ၣ်န့ၣ်လီၤ. အဝဲန့ၣ်န့ၣ် ဟိလံဘၤ အဟိလံဘၤန့ၣ်လီၤ. ဘၣ်ဆၣ်ပမၤဒၣ် ဟိလံမၤဝဲနးန့ၣ်လီၤ. မုၢ်နီၢ်ထီၣ်နံၤတသ့ၣ်နီၣ်, ခီပညီန့ၣ် အမုၢ်ကနီၤထီၣ်အဆၢကတီၢ်န့ၣ် တသ့ၣ်နီၣ်ဘၣ်ဒီး အဝဲသ့ၣ်အံၤန့ၣ် မၤကမၣ်မုၣ်ကမၣ်ခွါနးန့ၢ်ဒံးအဝဲၢ်မုၣ်အံၤန့ၣ်လီၤ. အဝဲန့ၣ်အဆၢဖိ 11 ပလၢ 21 လီၤ. ဒီးအဒီပုၢ်ဝဲၢ်မုၣ်နီၢ်အဟိလံဘၤ ထံၣ်ဘၣ်တၢ်န့ၣ် အခီပညီန့ၣ်န့ၣ် အခီပညီန့ၣ်န့ၣ် အံၣ်စရ့လးဟးဂီၤ ဒီးအဝဲယရူၤၡလ့ၣ်ထံၣ်ဝဲလီၤ. ဘၣ်ဆၣ်က့န့ၣ်ဒီး ထံၣ်ဘၣ်တၢ်န့ၣ် ဘၣ်ဆၣ်ဒီးအဲၣ်တၢ်လၢအသးကလုာ်ကလိၤနးန့ၢ်အဝဲတဂၤတက့ၢ်လီၤ. ဒီးမၤကမၣ်မုၣ်ကမၣ်ခွါနးန့ၢ်အဒီပုၢ်ဝဲၢ်မုၣ်မၤကမၣ်မုၣ်ကမၣ်ခွါတက့ၢ်လီၤ. အဲၣ်ပှၤလၢအဃၢၤလၢအသးကလုာ်ကလိၤ, ပှၤအၡူးဖိ, ပဒိၣ်ဖးဒိၣ်တဖၣ်, ဒီးပဒိၣ်တဖၣ်, ကူသိးတၢ်လၢလၢပှဲၤပှဲၤ, ပှၤဒိးကသ့ၣ်ဖိ လၢအဒိးကသ့ၣ်, ပှၤဖိသၣ်ခွါလၢအဘၣ်ပှၤအသးခဲလၢာ်န့ၣ်လီၤ. အခီပညီန့ၣ် အသုးမုၢ်သံၣ်ဘိယဲန့ၣ်န့ၣ် ဂံၢ်ဆူၣ်ဘါဆူၣ်န့ၣ်လီၤ. အိၣ်ဒီးအကူအသိး အိၣ်ဒီးဃံလၤလၤဒ်န့ၣ်စ့ၢ်န့ၣ် ကွၢ်ဝဲဒီးအဲၣ်ဒိးဒုးကဲထီၣ်အပှၤယဲဒ်န့ၣ်စ့ၢ်န့ၣ်လီၤ. အဆၢဖိ 13 တုၤနုၤယထံၣ် လၢအဘၣ်အၢလၢပှၤခံဂၤန့ၣ် ပိာ်ကျဲတဘိဃီလီၤ. ဘၣ်ဆၣ်ဒီးမၤအါထီၣ်အတၢ်ကမၣ်မုၣ်ကမၣ်ခွါလီၤ. အဂ့ၢ်ဒ်အံၤ, ထံၣ်ပှၤကညီအဂီၢ်ကွဲးအသးလၢတၢ်ဒုးအလိၤ, ပှၤက့စ့ၣ်ဖိအဂီၢ်, အဝဲန့ၣ်တမ့ၢ်ထဲလၢ တၢ်န့ၣ်နီၤ, ပှၤက့စ့ၣ်ဖိန့ၣ် ပှၤဘၤဘူလိၣ်ဖိလီၤ. ကွဲးအသးလၢကသံၣ်အဂီၢ်, က့ၤတုၤအယီၢ်ဒ့လၢယီၢ်တကိး, အိၣ်ဝဲဒီးအခိၣ်ဖၢၣ်ဒိၣ်ကံၢ်ဃ့, ဒီးဖျါဝဲဒ်ပဒိၣ်ဖးဒိၣ်ခဲလၢာ်အသိး, ဒ်ပှၤဘၤဘူလိၣ်ဖိလၢကီၢ်က့စ့ၣ်အပူၤန့ၣ်လီၤ. အပူၤဖဲအိၣ်ဖျဲၣ်အကီၢ်န့ၣ်လီၤ. ဒီးတုၤထံၣ်ဘၣ်အီၤလၢအမဲာ်ဒီး အဲၣ်ဘၣ်အီၤလၢအသးကလုာ်ကလိၤ, ဒီးမၢအကလုၢ်တဖၣ်လဲၤဆူအိၣ်လၢကီၢ်က့စ့ၣ်အပူၤလီၤ. ဒီးဘၤဘူလိၣ်အဖိခွါတဖၣ်ဟဲဆူအိၣ်လၢတၢ်အဲၣ်အလီၢ်မံ, ဒီးမၤဘၣ်အၢအီၤလၢအမၤကမၣ်မုၣ်ကမၣ်ခွါ, ဒီးအဝဲဒၣ်ဘၣ်အၢလၢအီၤ, ဒီးအသးဘၣ်ဖှီၣ်ဒီးအီၤလီၤ. အဃိသတးန့ၣ် ထံကီၢ်အတၢ်တီတလိၤယဲန့ၣ်နီၤ, ခီပညီပှၤထံဖိကီၢ်ဖိဒီး ပကပၢဆှၢလၢပထံပကီၢ်ပဒိၣ်ပပှၢ် လၢတၢ်တီတၢ်လိၤ တၢ်ကူတၢ်ဖိး တၢ်အဲၣ်တၢ်ကွံတမ့ၢ် အဝဲသ့ၣ်တဖၣ်သန့ၤအသးလၢထံဂုၤကီၢ်ဂၤဒီး မၤအၢမၤသီက့ၤ အထံဖိကီၢ်ဖိသ့ၣ်တဖၣ် တၢ်ဒ်န့ၣ်အသိးသ့ၣ်တဖၣ်အိၣ်ဝဲဒၣ်နီၤ. အဆၢဖိ 18 ဒီးလီၣ်ဖျါထီၣ်အတၢ်မၤမုၣ်မၤခွါ ဒီးလီၣ်ဖျါထီၣ်အတၢ်အိၣ်ဘ့ၣ်ဆ့လီၤ. အဃိသတးန့ၣ်ဒီး တုၤနတ အခီပညီနတအိၣ်ဃူအိၣ်ဖိးလိာ်က့ၤနသးဒီး မ့ၢ်ဒၣ်နလီၣ်ဖျါထီၣ်က့ၤနတၢ်အိၣ်ဘ့ၣ်ဆ့လီၤ. တုၤတဘျီယသးလီၤဖှီၣ်ဒီးအီၤ, ဒီးယသးလီၤဖှီၣ်တ့ၢ်ဒီးအဒီပုၢ်ဝဲၢ်တဂၤအသိးန့ၣ်လီၤ. အဂ့ၢ်ဒ်အံၤ, မ့ၢ်အသ့ၣ်နီၣ်ထီၣ်က့ၤ မ့ၢ်အသ့ၣ်နီၣ်ထီၣ်က့ၤအမုၢ်ကနီၤထီၣ်အမုၢ်နံၤတဖၣ် ဖဲအမၤကမၣ်ခွါလၢကီၢ်အဲၤကူပတူးပူၤသတးဒီး မၤအါထီၣ်အတၢ်မၤကမၣ်မုၣ်ကမၣ်ခွါလီၤ. ဒီးအဲၣ်ဝဲပှၤသံၣ်ဝါလၢအဖံးအညၣ်မၤသး, အခီပညီန့ၣ် ပှၤလၢ အခီပညီန့ၣ်န့ၣ် အ complexion စ့ၢ်ဘၣ်နီၤ, အ complexion ဒ်ကသ့ၣ်ယီၤအဖံးအညၣ်အသိး, ဒီးအလူတၢ်န့ၣ် မၤသးဒ်ကသ့ၣ်အလူတၢ်အသိးန့ၣ်လီၤ. အခီပညီန့ၣ်မ့ၢ်ပှၤလၢအဆူၣ်အကိၤယဲန့ၣ်နီၤ. ဒီးနကသ့ၣ်နီၣ်ထီၣ်က့ၤနမုၣ်ကနီၤအသးကလုာ်ကလိၤ ဖဲပှၤအဲၤကူပတူးဟံးန့ၢ်နခိၣ်မီၢ်လၢနမုၣ်ကနီၤထီၣ်န့ၣ်အဃိလီၤ. နမုၣ်ကနီၤထီၣ်အနုၢ်အဃိလီၤ. အဃိသတးန့ၣ်န့ၣ်ဒီး အပုၢ်အဆံးတဂၤန့ၣ် မၤကမၣ်မုၣ်ကမၣ်ခွါဒိၣ်န့ၢ်ဒံးအဝဲၢ်မုၣ်တဂၤတက့ၢ်လီၤ. အဝဲန့ၣ်မ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤန့ၣ် ဟိလံတရံးထီဒါနၤ, အခီပညီန့ၣ်န့ၣ် နီၢ်ဟိလံအါ, နီၢ်ဟိလံ အဟိလံဘၤန့ၣ်နီၤ, အဝဲ အပုၢ်မုၣ်န့ၣ်နီၤ, အဝဲတရံးထီဒါနၤ, တရံးထီဒါနၤစ့ၢ် အဟိလံဘၤအပုၢ် အဝဲနဒုၣ်နဒါ ယဲန့ၣ်အိၣ်ဝးတရံးထီဒါနၤလီၤ. ဟိလံတရံးထီဒါနၤ ဒုၣ်ဒွဲၣ်သးအုး စံးဝဲယွၤ, အခီပညီ နကကဲထီၣ်တၢ်ဒုၣ်ဒွဲၣ်အလီၢ်, တၢ်သူၣ်အုးသးအုးအလီၢ်, အဝဲန့ၣ်တၢ်လၢကစၢ်ယွၤစံးဝဲဒၣ် ကစၢ်ယွၤကစံၣ်ညီၣ်အပုၢ်မုၣ်တဂၤအံၤအဂ့ၢ်န့ၣ်လီၤ. မၤသးဒ်န့ၣ်ဒီး နအီၣ်အဟလံၤဘးဧၢ, ကစၢ်ယွၤစံးဒ်အံၤ, ကွၢ်ကွၢ်, ယထိၣ်ဂဲၤပှၤလၢနအဲၣ်အီၤထီဒါနၤ, ပှၤလၢနသးလီဖှီၣ်ဒီးအီၤ, ဒီးယကဒုးဟဲအီၤထီဒါနၤဝးတရံးဝဲ, ပှၤဘၤဘူၤလိၣ်ဖိ, ပှၤကစ့ဖိခဲလၢာ်, ပှၤတၢ်အခိၣ်, ပှၤထူးပှၤတီၤ, ပှၤအဒိၣ်အခီပညီန့ၣ် ပှၤကဟဲမၤနၢၤနၤလီၤ. ပှၤပအိၣ်, ပှၤထံဖိကီၢ်ဖိခဲလၢာ်, ပဒိၣ်ပှၤစီၤလိၤစီၤပၤ သုးခိၣ်သုးနၢ်ယဲန့ၣ် အဝဲကဟဲမၤနၢၤကီၢ်ဖိန့ၣ်လီၤ. ဒီးယကဒုးဟဲထီဒါနၤဝးတရံး, ပှၤဘၤဘူၤလိၣ်ဖိ, ပှၤကစ့ဖိခဲလၢာ်, ပှၤတၢ်အခိၣ်, ပှၤထူးပှၤတီၤ, ပှၤအဒိၣ်, စီးပွားရေးသမား ယစၢ်ကဟဲမၤနၢၤနၤလီၤ. ပှၤအၡူးဖိအိၣ်ဒီးအီၤခဲလၢာ်, အဝဲသ့ၣ်ခဲလၢာ်, အဝဲပှၤအၡူးဖိစ့ၢ်ကီး အဝဲသ့ၣ်ခဲလၢာ်, မ့ၢ်ပှၤဖိသၣ်ခွါ လၢအဘၣ်ပှၤအသးပဒိၣ်ဖးဒိၣ်တဖၣ်, အဝဲအံၤန့ၣ်န့ၣ် ဒ်သိး စီးပွားရေးသမား ယစၢ် company ဖးဒိၣ်ယဲန့ၣ် ကဟဲနုာ်လီၤလီၤ. အခီပညီန့ၣ် တၢ်စိတၢ်ကမီၤအဒိၣ်အအါ, တၢ်ပၢတၢ်ပြးအဒိၣ်အအါ, သုးခိၣ်သုးနၢ်ပဒိၣ်ပပှၢ်, ပှၤလၢအဲၣ်ဒိးဖံးတၢ်မၤတၢ်ယဲန့ၣ်န့ၣ် ကဟဲနုာ်လီၤ. ပဒိၣ်ဖးဒိၣ်တဖၣ်, ဒီးပဒိၣ်တဖၣ် ပှၤသုးဖိအခိၣ်, ပှၤလၢအမံၤဟူထီၣ်တဖၣ်, ဒီးအဝဲသ့ၣ်ခဲလၢာ်ဒိးကသ့ၣ်လီၤ. အခီပညီန့ၣ် ကအိၣ်ဒီးအတၢ်ထူးတၢ်တီၤ အ resources ယဲန့ၣ် အါအါဂီၢ်ဂီၢ် ဒ်သိး ရေနံ company ယဲဒီး မနုၤမတၤ company ယဲန့ၣ် bank ယဲဒီး တၢ်ဝဲဆၢခဲလၢာ်ခဲဆ့န့ၣ် ကဟဲဖံး industrial company ခဲလၢာ်ခဲဆ့ယဲန့ၣ်လီၤ. အဝဲသ့ၣ်ကဟဲဒိးကသ့ၣ်ဒီးကဟဲထီဒါနၤ, ဒီးကဟဲထီဒါနၤ အိၣ်ဒီးကတီၤဒီးလ့ၤကဟၣ်ဒီးလ့ၤကဟၣ်ပၢ်ဒီးပှၤဂီၢ်မုၢ်ဖုဖးဒိၣ်တဖၣ်လီၤ. ကပာ်အသးထီဒါနၤ ဒီးကတီၤဖိ ဒီးကတီၤဖးဒိၣ် ဒီးခိၣ်သလုးဝးတရံးဝဲ, ဒီးယကပာ်တၢ်စံၣ်ညီၣ်လၢအမဲာ်ညါ, ဒီးယကစံၣ်ညီၣ်နၤဒ်အတၢ်စံၣ်ညီၣ်တဖၣ်အသိးန့ၣ်လီၤ. အဝဲန့ၣ် ပမ့ၢ်ဖးပတုၤဆူမဲာ်ညါဒ်လဲၣ် အဝဲန့ၣ် ကစၢ်ယွၤထီဒါဝဲဒၣ် အခီပညီန့ၣ်န့ၣ် အပုၢ်ပိာ်မုၣ်အဆံးတဂၤလီၤ. အဆၢဖိ 18 အဂ့ၢ်ဒ်အံၤ, ကစၢ်ယွၤစံး, ကွၢ်, ယကဟ့ၣ်လီၤကွံာ်နၤဆူနသးဟ့အီၤအစုပူၤ, ပှၤလၢနသးလီဖှီၣ်ဒီးအီၤအစုပူၤလီၤ. အဆၢဖိ 30 န့ၣ်, ယကမၤနၤလၢတၢ်န့ၣ်တဖၣ် လၢနလဲၤမၤကမၣ်မုၣ်ကမၣ်ခွါထွဲပှၤကလုာ်တဖၣ်အခံအဃိ, လၢနဘၣ်အၢလၢအတၢ်ဂီၤတဖၣ်အဃိလီၤ. အဆၢဖိ 31, မၤသးဒ်အံၤ ကစၢ်ယွၤစံးဒ်အံၤ, မ့ၢ်နသးပ့ၤနီၣ်ယၤဒီးကွံာ်တ့ၢ်ကွံာ်ယၤ ဆူနချၢဃံဒီးတူၢ်ဒၣ်နသးကလုာ်ကလိၤ, ဒီးနတၢ်မၤကမၣ်မုၣ်ကမၣ်ခွါန့ၣ်တက့ၢ်. အဃိသတးန့ၣ်ဒီး ကစၢ်ယွၤကဟ့ၣ်လီၤကွံာ်အီၤဆူအတၢ်မၤကမၣ်မုၣ်ကမၣ်ခွါ အတၢ်အၢတၢ်သီအတၢ်ဒဲးဘးအပူၤဒီး အဝဲသ့ၣ်ကတူၢ်ဘၣ်က့ၤဝဲဒၣ် အတၢ်အၢတၢ်သီအတၢ်ဒဲးဘးအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤန့ၣ် ဟိလံဟိလါ, အဝဲအံၤန့ၣ်န့ၣ် ဒီပုၢ်ဝဲၢ်မုၣ်ခံဂၤလီၤ. ယွၤစံၣ်ညီၣ်ဒီးတဲာ်မၤသံ မ့ၣ်အူအီၣ်အံၤန့ၣ်လီၤ. အဒီပုၢ်ဝဲၢ်မုၣ်ခံဂၤလီၤလီၤ. အဆၢဖိ 36 ပကစၢ်ယွၤကဒီးတဲာ်ကွံာ် ကစၢ်ယွၤကစံၣ်ညီၣ်လီၤ. ယွၤစံးဘၣ်ယၤ, ပှၤကညီဖိခွါဧၢ, နကစံၣ်ညီၣ်အဟိလၤ ဒီးနီၢ်အဟိလံဘါစ့ၢ်ကီးဧါ. မ့ၢ်မၤဒုးနဲၣ်အီၤလၢတၢ်သးဘၣ်အၢတဖၣ်န့ၣ်, လၢအဲၣ်ဘၢမါအဲၣ်ဘၢဝၤ, ဒီးတၢ်သွံၣ်အိၣ်လၢအစုပူၤ, ဒီးအဲၣ်ဘၢမါအဲၣ်ဘၢဝၤဒီးတၢ်ဂီၤတဖၣ်, ဒီးမၢအဖိခွါ လၢအဆံးစၢ်န့ၢ်ယၤတဖၣ် ခီဂာ်မ့ၣ်အူလၢတၢ်ကအီၣ်ကွံာ်အီၤအဂ့ၢ်လီၤ. အဃိသတးန့ၣ် ကစၢ်ယွၤတဲ နကစံၣ်ညီၣ်ဧါဒီး တဲဒုးသ့ၣ်နီၣ်ထီၣ်က့ၤအီၤလၢအတၢ်ဒဲးဘးတဖၣ်အံၤန့ၣ်လီၤ. မၤစ့ၢ်ကီးယၤလၢတၢ်အံၤ, မၤဘၣ်ယလီၢ်စီဆှံ, မၤတဆှီဘၣ်ယမုၢ်အိၣ်ဘှံးနံၤတနံၤဃီလီၤ. အဆၢဖိ 40, လၢန့ၣ်အမဲာ်ညါ သုမၢလီၤပှၤကညီဟဲလၢအယံၤ, သုမၢကလုာ်တဖၣ်ဆူအအိၣ်, ဒီးကွၢ်ကွၢ်, ဟဲဝဲလီၤ. နသ့စီနသးလၢအဂီၢ်, နဖှူနမဲာ်, ဒီးနကဂဲၤနသးလီၤ. နကဆ့ၣ်နီၤလၢတၢ်အလီၢ်မံအဃံအလၤ, ဒီးကတဲာ်ကတီၤစီၤနီၤခိၣ်လၢအမဲာ်ညါ, ဒီးနပာ်ဖဲန့ၣ်တၢ်နၢမူ, ဒီးယသိလီၤ. အခီပညီန့ၣ်န့ၣ် ကဘၣ်တူၢ်လိာ်ကစၢ်ယွၤအလီၢ်န့ၣ် အဝဲသ့ၣ်တူၢ်လိာ်ဝဲဒၣ် ပှၤတခီဘီမုၢ်ဖိန့ၣ်လီၤ. 42, ဒီးပှၤဂီၢ်မုၢ်အသီအိၣ်ဝဲဒီးအီၤတပူၤဃီ, အခီပညီန့ၣ် အဝဲသ့ၣ်တူၢ်လိာ်ပှၤတခီဘီမုၢ်ဖိဒီး အဝဲသ့ၣ်အံၤန့ၣ် ပှၤဂီၢ်မုၢ်နီၤ, ပှၤဟဲစိာ်ပှၤလုၢ်အီၣ်လုၢ်အီတၢ်, ပှၤလုၢ်ကိတၢ် ဒီးပှၤကညီပှၤဂီၢ်မုၢ်အကျါတနီၤ, လၢပှၤမုၣ်ကနၢဒီးအဝဲသ့ၣ်ဒုးသိးအစုလၢထံပှံာ် ဒီးဒုးကုၢ်အခိၣ်သလုးဃံလၤလၢ အခီပညီထံအါကီၢ်အါကဟဲဒီး အခီပညီကမၤဃံမၤလၤနၤန့ၣ်လီၤ. အဆၢဖိ 45 ဒီးပှၤကညီအတီအလိၤတဖၣ်ကစံၣ်ညီၣ်အီၤ ဒ်ပှၤအဲၣ်ဘၢဝၤဘၣ်တၢ်စံၣ်ညီၣ်အသိး, ဒီးဒ်ပိာ်မုၣ်လၢလူလီၤတၢ်သွံၣ်ဘၣ်တၢ်စံၣ်ညီၣ်အသိးလီၤ. အဂ့ၢ်ဒ်အံၤ, မ့ၢ်ပှၤအဲၣ်ဘၢဝၤဒီးတၢ်သွံၣ်အိၣ်ဝဲလၢစုပူၤလီၤ. အဝဲအံၤန့ၣ် အဆၢဖိ 46 န့ၣ် အဂ့ၢ်ဒ်အံၤ, ကစၢ်ယွၤစံးဒ်အံၤ, ယကဒုးဟဲထီၣ်တၢ်နာ်အီၤလၢပှၤတဖုဖးဒိၣ်, ဒီးယကဟ့ၣ်ပှၤမၤကိၢ်မၤဂီၤအီၤ, ဒီးဂုာ်ဆူၣ်ပျီဆူၣ်တၢ်လီၤ. ပှၤတဖုန့ၣ် ကကွံာ်အီၤလၢလၢၢ်, ဒီးဒီၣ်တဲာ်ကွံာ်အီၤလၢနး, ဒီးကမၤသံအဖိခွါဒီးအဖိမုၣ်, ဒီးစူးကွံာ်အဟံၣ်လၢမ့ၣ်အူလီၤ. အဝဲအံၤန့ၣ်န့ၣ် ထံဂၤကီၢ်ဂၤအတၢ်မၤအၢမၤနးဆၢန့ၣ် တကတၢၢ်ဘၣ်. အဝဲသ့ၣ်တူၢ်လိာ်ပှၤတဖု, ဒီးပှၤအဂၤတဖုန့ၣ်ကဟဲဒံး, ဒီးယကဒုးဆိတ့ၢ်အသးကလုာ်ကလိၤလၢကီၢ်ပူၤ, ဒ်သိးပိာ်မုၣ်ခဲလၢာ်ကပာ်လီၤအသး, ဒ်သိးသုတမၤထွဲအသးအကလုာ်ကလိၤအခံတဂ့ၤ. ဒီးယကဟ့ၣ်ကၣ်သုသးကလုာ်ကလိၤလၢသုလိၤ, ဒီးသုကတူၢ်သုတၢ်ဂီၤတၢ်ဖီၣ်အတၢ်ဒဲးဘး, ဒီးသုကသ့ၣ်ညါလၢယမ့ၢ်ယွၤလီၤ. အဃိသတးန့ၣ်ဒီး ဝံအံၤန့ၣ် ဒုးသ့ၣ်နီၣ်ထီၣ်က့ၤအဝဲဒၣ်သ့ၣ်တဖၣ် လၢအသုတမၤကမၣ်မုၣ်ကမၣ်ခွါဒီးပှၤကလုာ်ဂၤ, ဒီးအသုတမၤကမၣ်မုၣ်ကမၣ်ခွါလဲၤသဒၣ်ကစၢ်ယွၤ, ဒီးကစၢ်ယွၤအမုၢ်အိၣ်ဘှံးနံၤ ကစၢ်ယွၤတၢ်စီတၢ်ဆှံဆၢန့ၣ် အသုတကွၢ်ကပာ်ကွံာ်ဝဲတဂ့ၤအဂီၢ်န့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ ပဝဲကိးဒံကိးနီၢ်ဂၤဒဲးတက့ၢ်. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နဲဒၣ်လၢပကအိၣ်မူတီဒီးနၤလီၤ. ပသန့ၤသးလၢနၤပာ်ဒိၣ်နၤဘါထီၣ်ထဲနၤတဂၤဧိၤလဲၤလၢနလုၢ်နလၢ်အစီဆှံပူၤလီၤ. ပကွၢ်တၢ်အိၣ်မူခိၣ်ဃၢၤသ့ၣ်တဖၣ်ဒီး မ့ၢ်တၢ်လၢအလဲၤထီၣ်လဲၤထီဒီးပအဲၣ်ဒိးလဲၤသဒၣ်ကွံာ်နၤလီၤ. လၢတၢ်န့ၣ်အဃိကစၢ်ယွၤဧၢ, ဆိၣ်ဂ့ၤက့ၤပထံပကီၢ်, ဆိၣ်ဂ့ၤက့ၤပှၤကလုာ်ပှၤကညီကအိၣ်မူက့ၤလၢ တၢ်တီတၢ်လိၤတၢ်စီတၢ်ဆှံဒီး အသုတကွၢ်ထဲလၢတၢ်အီၣ်ဘၣ်အီဘၣ်အဂီၢ်တဂ့ၤ. မ့မ့ၢ်တခီန့ၣ် ကအဲၣ်ဒိးအိၣ်မူလၢတၢ်တီတၢ်လိၤတၢ်စီတၢ်ဆှံဒီး တၢ်တီတၢ်လိၤန့ၣ် ပာ်ပှၤတကလုာ်လၢတၢ်ထီၣ်ထီအံၤန့ၣ်လီၤ. တၢ်ဂၤခဲလၢာ်ပလဲၤဃုာ် ပလဲၤဒီးပလဲၤသဒၣ်ကွံာ် ပပှၤကလုာ်ဒၣ်ဝဲဒီး ပအဲၣ်ဘၢက့ၤပပှၤကလုာ်ဒၣ် ပအဲၣ်ဘၢက့ၤကစၢ်ယွၤအိၣ်ဝဲဒၣ်လီၤ. လၢတၢ်န့ၣ်အဃိ မၤစၢၤဒီးဆိၣ်ဂ့ၤက့ၤပှၤ ဒ်သိးဒီးပကအိၣ်မူလၢတၢ်တီတၢ်လိၤတၢ်စီတၢ်ဆှံလၢကစၢ်ယွၤအပူၤ တဘိယူၢ်ဃီကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.